လၢဂ့ၤ ဟဲကဒီးလံနီၤ အဲၣ်ဒိးတဲတစဲးဖိ တၢ်ဂ့ၢ်ဂ့ၢ်ဂုာ်အိၣ်ထီၣ်အသးအါမး လၢ ပှၤစံးပှၤကတိၤလီၤတၢ်သ့ၣ်တဖၣ်ညါအကျါ ဒီးယဲန့ၣ်က့တဘျီတခီၣ်ဒီး ယဟဲတဲလီၤတၢ်ကလီၤနၤ ယဆိကမိၣ်ဒီး ယနၢ်ပၢၢ်လီၤနီၤ ပှၤလၢအကနၣ်ယၤသ့ဘၣ်န့ၣ်အိၣ် ဒီးတသ့တဘၣ်ဘၣ်န့ၣ်အိၣ်လီၤ မ့ၢ်နီၤ ပဘၣ်နၢ်ပၢၢ်တမံၤဟီန့ၣ် တၢ်လၢပကဲပှၤကညီန့ၣ် မ့ၢ်နီၤ ပလၢပပှဲၤထဲလဲၣ်ဘၣ်ဆၣ်သနာ်က့န့ၣ် ပှၤဂၤမ့ၢ် ပှၤကွၢ်ပှၤမ့ၢ်တလၢတပှဲၤဘၣ်န့ၣ် မ့ၢ်နီၤ အသးကွၢ်ပှၤတလၢတပှဲၤဘၣ်ထီဘိလီၤ. ပတၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် ပှၤလၢအထံၣ်ပှၤလၢပတၢ်ဂံၢ်စၢ်ဘါစၢ်န့ၣ် နလၢပှဲၤထီၣ်ဘၣ်ဒုၣ်ဒါလဲၣ် လၢနလဲၤတၢ်လၢထံဖ့ၣ်ခိၣ်န့ၣ် ဘၣ်ဆၣ်သနာ်က့န့ၣ် ပှၤလၢအတစဲးနၤဘၣ်န့ၣ်မ့ၢ်နီၤ ပှၤလၢကွၢ်နၤတလိၤမဲာ်ဘၣ်န့ၣ် တလိၤမဲာ်ဘၣ်လီၤ မ့ၢ်နီၤ. အဃိသတးန့ၣ် တဘျီတဘျီန့ၣ် ပမၤလၢာ်ပတၢ်ဆၢကတီၢ် ဒီးပမၤလၢာ်ပတၢ်ဆိကမိၣ်တၢ်သ့ၣ်တဖၣ်ညါလၢပှၤသ့ၣ်တဖၣ်ညါအဖီခိၣ်မ့ၢ်နီၤ. ဘၣ်မနုၤဃိလဲၣ်န့ၣ် ပမ့ၢ်စံးလီၤပသးလၢပလၢပပှဲၤ ပလဲၤတၢ်လၢပကျဲလံန့ၣ် အိၣ်ဒၣ်လၢထံဖ့ၣ်ခိၣ်န့ၣ် ပှၤကတဲနၤလီၤ. နပိာ်ထံတဘၣ်ဘၣ်အဃိန့ၣ် နလဲၤလၢထံဖ့ၣ်ခိၣ် ကလဲၤသးဒ်န့ၣ်လီၤမ့ၢ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်လၢပလဲၤအိၣ်ဒီး ပဘၣ်မၤဒီး လဲၤသကိးဒီးမၤသကိးမ့ၢ်နီၤ. နမ့ၢ်ကဲပှၤလၢ ကနၣ်ပှၤတၢ်ကတိၤတၢ်ကပၤဒ်န့ၣ်ဒီး နမ့ၢ်ဃၣ်နသးဒီး နမ့ၢ်ကနၣ်ဝဲတၢ်ကတိၤဒီး အိၣ်ဒၣ်နကဘၣ်စံၣ်လီၤလၢထံကျါ ဒီးနကမၤလၢပှဲၤဝဲဒၣ် ပှၤလၢဒုၣ်ဒွဲၣ်စံးအၢနၤအတၢ်စံးတၢ်ကတိၤသ့ၣ်တဖၣ်န့ၣ်လီၤမ့ၢ်နီၤ. အဃိန့ၣ် ပှၤလၢအဲၣ်ဂုာ်ကျဲးစၢးတဲဒီးတဲ, ပှၤဂုာ်ကျဲးစၢးမၤဒီးမၤ, နကသ့ၣ်ညါက့ၤဒၣ်က့ၤ, ပဘၣ်နၢ်ပၢၢ်ဆူလီၤပသးလီၤမ့ၢ်နီၤ. ပလၢပပှဲၤတနီၤဂၤဘၣ်. ပမ့ၢ်ဃုထံၣ်လိာ်သးထဲတၢ်ဂံၢ်စၢ်ဘါစၢ်န့ၣ် ပကထံၣ်လိာ်သးထဲတၢ်ဂံၢ်စၢ်ဘါစၢ်လီၤ. ပမ့ၢ်ဃုထံၣ်ကျဲကဲဘျုးကဲဖှိၣ်န့ၣ် ပကထံၣ်လၢ ပကထံၣ်န့ၣ်ကဲလၢအကဲဘျုးကဲဖှိၣ်သ့ၣ်တဖၣ်ညါ လဲၤထီၣ်လဲၤထီသ့ၣ်တဖၣ်ညါလီၤမ့ၢ်နီၤ. စူၢ်ဒီပုၢ်ဝဲၢ်တံၤသကိးကိးဂၤဒဲး တၢ်လၢယကတဲထွဲလၢတၢ်ဂ့ၢ်တဟါညါအံၤဟီန့ၣ် တအါတစှၤဘၣ်, မ့ၢ်ဝဲဒၣ် ပတၢ်ထံၣ်စိကွၢ်ဖျါ ပတၢ်ပ vision မ့ၢ်နီၤ, ပ vision လၢပပှၤကလုာ်ပှၤကညီဝံၤန့ၣ် ခါဆူညါန့ၣ် ကမ့ၢ်ပှၤတကလုာ်ဒ်လဲၣ်, ပထံပကီၢ်ကအိၣ်ဧါ, ပ vision န့ၣ်မတၤလဲၣ်. အဃိန့ၣ် အရ့ဒိၣ်ဒိၣ်မးလၢပကဘၣ်သ့ၣ်ညါက့ၤ မ့ၢ်နီၤ, ပကဘၣ်သမံသမိးလီၤက့ၤပသး တၢ်မၤလၢပမၤအီၤန့ၣ် ပမၤအီၤန့ၢ်ထဲလဲၣ်, ပမၤအီၤဘၣ်ထဲလဲၣ်, ဒီးပလဲၤအီၤန့ၣ်ကန့ၢ်ဧါ, လၢပှဲၤဝဲကသ့ဧါ, မ့ၢ်နီၤ. တၢ်ခဲလၢာ်ခဲဆ့န့ၣ်အိၣ်လၢတၢ်နာ် တၢ်စူၢ်တၢ်နာ်လီၤ တၢ်ပာ်လီၤသး တၢ်ဂုာ်ကျဲးစၢးလီၤ. အဃိန့ၣ် ပ vision လၢပပှၤကလုာ်ပှၤကညီန့ၣ် မ့ၢ်တၢ်ဒ်လဲၣ်နီၤ. Daddy, I'm not dinosaur. I'm not octopus. Okay. ပ ready ဘၣ်က့ၤ Okay. ပ vision န့ၣ် လၢပပှၤကလုာ်အဂီၢ်န့ၣ် မနုၤလဲၣ်မ့ၢ်နီၤ. ပမ့ၢ်ကွၢ်ကဒါက့ၤန့ၣ် တၢ်လၢပဘၣ်သ့ၣ်ညါဆိန့ၣ် hello hello ပတၢ်ခီၣ်ထံးမိၢ်ပှၢ်မ့ၢ်နီၤ, ပ principle န့ၣ်မ့ၢ်နီၤ, ပ spring န့ၣ် တၢ်လၢအရ့ဒိၣ်ကတၢၢ်လၢ ပပှၤကလုာ်ပှၤကညီဝဲန့ၣ် မ့ၢ်မတၤလဲၣ်. ပမ့ၢ်သမံသမိးလီၤက့ၤ ပကွၢ်ကဒါက့ၤ ပပှၤကလုာ်ပှၤကညီတၢ်အိၣ်သးန့ၣ် မ့ၢ်ဝဲဒၣ် ပှၤတကလုာ် မ့ၢ်ဝဲဒၣ်ပှၤဟီၣ်ခိၣ်ဖိတဂၤ လၢကြၢးအိၣ်ဒီးတၢ်ခွဲးတၢ်ယာ်တၢ်သဘျ့ ဒ်သိးကလုာ်အဂၤစ့ၢ်ကီးလီၤ မ့ၢ်ဧါ. ပပှၤကညီကလုာ်ဒူၣ်န့ၣ် ဖးဒိၣ်ညါ, အဃိန့ၣ် ဒီးပတၢ်ဖံးတၢ်မၤန့ၣ် ပ principle ပ vision န့ၣ် မ့ၢ်ဝဲဒၣ်လၢ ပပှၤကလုာ်တဒူၣ်အဂီၢ်ဧါ. မ့တမ့ၢ်ပာ်ဃုာ်ဒီးကလုာ်အဂၤဒ်သိးဒီးအမဲရကၤဝံၤဧါ. အဃိန့ၣ် အမဲရကၤဝံၤန့ၣ် ပှၤကိးဂၤဒဲးနီၤ ကလုာ်တအိၣ်ဘၣ်နီၤ ကလုာ်ဒူၣ်တအိၣ်ဘၣ် ကလုာ်ပီလီၤ. ပှၤကိးဂၤဒဲးကဲကလုာ်ဒူၣ်ဟဲပီသးန့ၣ် ကဲဒၣ်အမဲရကၤ. အဃိန့ၣ် ပဝဲဒၣ်ပှၤကညီပကလုာ်လၢပထံလီၢ်ကီၢ်ပူၤန့ၣ် ပကမၤဒ်န့ၣ်ဧါ. ပကမၤဒ်သိး Myanmar, Burma, လၢညါခါ Burma နီၤ အတၢ်တိာ်ကျဲဒ်န့ၣ်ဧါ. ပမ့ၢ်မၤဒ်န့ၣ် လၢခံကတၢၢ်န့ၣ် အဘူးအလဲအတၢ်စံးဆၢန့ၣ် မ့ၢ်တၢ်မနုၤလဲၣ်, မ့ၢ်တၢ်စံးဆၢလၢမုၢ်မဆါတနံၤညါအံၤတၢ်အိၣ်သးန့ၣ်လီၤ. တၢ်လီၤဃုာ်လီၤဃံၤ တၢ်လဲၤထီၣ်လဲၤထီတအိၣ်ဘၣ်, မ့ၢ်နီၤ တၢ်ဘၣ်ဒိဘၣ်ထံးသ့ၣ်တဖၣ်ညါန့ၣ်လီၤ. ဘၣ်မနုၤဃိလဲၣ် ပဂံၢ်ပဘါပမၤတန့ၢ်ဘၣ်, ပမၤလၢပှဲၤတန့ၢ်ဘၣ်. နကဘၣ်မၤတၢ်ဖးဆူညါ နကမၤ federal, ပမ့ၢ်တဲလၢ federalism မ့ၢ်ဧါ. အဃိန့ၣ် မၤညီထီၣ်က့ၤမး, မၤညီက့ၤတၢ်ဝံၤမး, တိၢ်လီၤမံမး, ပကဲပှၤကညီတကလုာ်လံမ့ၢ်ဧါ. ပကဲပှၤကညီတကလုာ်လံ, ပမ့ၢ်တကလုာ်ဒူၣ်လံ, လုၢ်မံအီၤလံ, ပဟီၣ်ခိၣ်တၢ်လီၢ်တၢ်ကျဲန့ၣ် ပပနီၣ်ဃာ်သးလံ, မ့ၢ်ဧါ. မ့မ့ၢ်ကလုာ်အဂၤန့ၣ် ပျၢ်ဖျဲးအသုကမၤဝဲ, Karenni မ့ၢ်ဂ့ၤ, Kachin မ့ၢ်ဂ့ၤ, အဲၣ်ဒိးအကီၢ်စ့ၣ်ဒၣ်ဝဲ, မုၢ်မၤန့ၢ်ဝဲ, မ့ၢ်ဧါ. ပမ့ၢ်ပမၤစၢၤဒီးမၤစၢၤ, တဂၤလၢ state state right န့ၣ် ဒုးကဲထီၣ်က့ၤထံကီၢ်မၤသ့လီၤ. မ့ၢ်နီၤ ထဲတမံၤအံၤန့ၣ် ပဘၣ်ဟဲက့ၤဃုအိၣ်ဖှိၣ်ဒီးက့ၤပာ်ဖှိၣ်လီၤက့ၤပသး မ့ၢ်နီၤ. ယမ့ၢ်တဲဒ်အံၤဒီး သုကတဲလၢယပတြၢၤဝဲဒၣ် KTLA ဘၣ်မနုၤဃိလဲၣ်န့ၣ် KTLA တၢ်ဂဲၤဆၢထၢၣ်န့ၣ် တၢ်ဂဲၤဆၢထၢၣ်လၢ federalism ဘၣ်. ပပှၤကလုာ်ပှၤကညီပိာ်စွၣ်န့ၣ် အါလံ ဘၣ်လံ ခံခူၣ်လံ ငဲငါလိာ်သးလံန့ၣ် ဘၣ်ဒိဖးဆါညါလံ ပပှၤကလုာ်န့ၣ် ဘၣ်ဃ့ၢ်အိၣ်လၢဒိခါသဲး ဘၣ်ဃ့ၢ်မှံဟးဖျိး ဘၣ်လဲၤဃုမၤတၢ်လၢ တၢ်ကဆိးကတ့ၢ် တၢ်ခွဲးတၢ်ယာ် တၢ်သဘျ့တအိၣ်ဘၣ် human right တအိၣ်ဘၣ် မ့ၢ်နီၤ. ဘၣ်ဟံးပှၤလံၣ်ပှၤလီ ဘၣ်ပှၤဟံးန့ၢ်တၢ်ခွဲးတၢ်ယာ် တၢ်ဘၣ်ဒိဘၣ်ထံးသ့ၣ်တဖၣ်ညါအိၣ်အါမး မ့ၢ်ဘၣ်ရူးထီၣ်န့ၣ် ကထီန့ၢ်သီခါရူးဒၣ်ဒံး မ့ၢ်ဖးအါညါနီၤ. အဃိန့ၣ် မ့ၢ်ပကလဲၤဒ်ဒီး federalism မး မ့တမ့ၢ်ဘၣ်ဒီး ဘၣ်လံဧါ ပကမၤက့ၤထဲလၢ အဝဲ ပကစၢ်အဟံၣ်အဃီလၢ် ပမၤသ့ပတၢ်ခွဲးတၢ်ယာ်အိၣ် ပမၤန့ၣ် ထဲတမံၤန့ၣ် အိၣ်ဘၣ်လိာ်ဘၣ်စးလီၤက့ၤပသးမ့ၢ်နီၤ ဟ့ၣ်လီၤက့ၤသးတၢ်ခွဲးတၢ်ယာ် မ့ၢ်နီၤ. KTLA န့ၣ်က့န့ၣ် မ့ၢ်ဝဲဒၣ်ပပှၤကလုာ်ပှၤကညီလီၤ. KNU KNU န့ၣ်မ့ၢ်ဝဲဒၣ် ကရၢသ့ၣ်တဖၣ် KTLA KNLA KNDO မတၤလဲၣ် လၢဖီၣ်စုကဝဲၤ မ့ၢ်နီၤ မ့ၢ်တၢ်တမံၤဃီလီၤ. ဘၣ်မနုၤဃိပတၢ်ထံၣ်သ့ၣ်တဖၣ်ညါလီၤဖးလဲၣ် ထဲတမံၤဟီန့ၣ် အဒုးလီၤဖးပှၤဒီး အဒုးဘၣ်ဂံာ်ဂူာ်လီၤပှၤန့ၣ် တၢ်ဂ့ၢ်ကီန့ၣ်မ့ၢ်ဝဲဒၣ် ပမၤသကိးတၢ်ဒီးပယီၤ သုးမီၤစိရိၤ ပကတိၤတၢ်ဒီးအသုဝဲ ပရဲၣ်ကျဲၤအသုဝဲ ပဒ့ဒီးအသုဝဲ ပတဒုးအီၤသုဝဲလိၤလိၤဘၣ်. ပတပာ်ဖှိၣ်လိာ်သးပြၢဃီဃီဒီးဒုးသကိးဒီးမၤသကိးဘၣ်. ဘၣ်မနုၤဃိယတဲဒ်န့ၣ်သ့လဲၣ်. ပဝဲဒၣ်ပှၤကလုာ်ပှၤကညီတၢ်သိၣ်ဒီးပှၤနီတမံၤဘၣ်. စ့လၢပသူန့ၣ် ကဲပှၤကညီအစ့ဧါ. ခဲခဲအံၤနီၤ တၢ်ဆၢကတီၢ်ခဲခဲအံၤန့ၣ် စ့လၢပသူအီၤန့ၣ် ပ exchange လိာ်သးဝဲန့ၣ် ကဲဝဲဒၣ်စ့ပယီၤ မ့တမ့ၢ်ကဲစ့ယိၤလီၤ. မ့ၢ်ဧါ. အဃိန့ၣ် ပဝဲပှၤကညီန့ၣ် ပလဲၤဖဲလဲၣ်. ပဂုာ်ကျဲးစၢးဒုးတၢ်ဟ့ၣ်လီၤပသးသမူန့ၣ် လီၤဂာ်ဒ်တမ့ၢ်လၢပဂီၢ်လၢၤဘၣ်. လီၤဂာ်ဒ်သိးဒီးလၢပယီၤအဂီၢ်လံ. ပမ့ၢ်တဲလၢပယီၤဒီး Burmese န့ၣ်မ့ၢ်နီၤ, တၢ်လၢ Burmese န့ၣ် အဝဲ မ့ၢ်အိၣ်လၢအလီၢ်အကျဲန့ၣ် တၢ်ကီတၢ်ခဲတအိၣ်ဘၣ်. အထံဖိကီၢ်ဖိနာ်က့န့ၣ် တၢ်ကီတၢ်ခဲတအိၣ်ဘၣ်. အသ့ၣ်ညါဝဲလီၤ. အ government န့ၣ်မ့ၢ်နီၤ, အပဒိၣ်န့ၣ် မၤတၢ်ကမၣ်လံ လဲၤတၢ်ကမၣ်လံ. ဒ်သိးယိၤကီၢ်နာ်က့န့ၣ်မ့ၢ်နီၤ, ပသ့ၣ်ညါလီၤ တၢ်ဖံးဆၢလၢ တၢ်ပၢတၢ်ပြးတခီပၤန့ၣ် မ့ၢ်တၢ်လၢအဒိၣ်ဒိၣ်မုၢ်မုၢ်, ဘၣ်ဆၣ်သနာ်က့န့ၣ် တၢ်မ့ၢ်တၢ်တီတၢ်ဆီလီၤပာ်လီၤသး လၢအလိၤလိၤဘၣ်ဘၣ်မ့ၢ်တအိၣ်ဘၣ်န့ၣ်နီၤ, နပၢနပြးထဲလဲၣ်နာ်က့န့ၣ် တၢ်အဲၣ်တၢ်ကွံတအိၣ်ထီၣ်ဘၣ် ယတဲဒ်န့ၣ်မ့ၢ်နီၤ, တၢ်မုာ်တၢ်ခုၣ်အိၣ်ထီၣ်တသ့ဘၣ်. အဃိန့ၣ် ဘီသိၣ်ဒီးပာ်လၢဘီသိၣ်အလီၢ်, ထွံၣ်ဒီးပာ်လၢထွံၣ်အလီၢ်, သးမံယီၤဒီးပာ်လၢသးမံယီၤအလီၢ်, ဒီး မ့ၢ်တဲလဲၣ်, ဖဲန့ၣ်ဘၣ်န့ၣ် တၢ်ဂုာ်ဂုာ်တအိၣ်ဘၣ်. အခဲအံၤပမ့ၢ်ကျဲၤကျီခဲလၢာ်ခဲဆ့န့ၣ်မ့ၢ်နီၤ, အဝဲ ကကဲထီၣ်တၢ်ဂုာ်ဂုာ်လိာ်သးလီၤ. နကအ့ၣ်လိာ်သးယၤကအ့ၣ်လိာ်သး နကအီၣ်သးယၤကအီလိာ်သးလီၤ. မ့ၢ်ဧါ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်ညါ မ့ၢ်သ့န့ၣ် ယဃ့ကညးလီၤသုလီၤ. KTLA မ့ၢ်ဂ့ၤ, KNU မ့ၢ်ဂ့ၤ, ပကိးဂၤဒဲးပမ့ၢ်ပှၤကညီလီၤ. မ်ပကသုကဟဲက့ၤမ့ၢ်က့ၤတၢ်တမံၤဃီ, အိၣ်ပူၤမၤစၢၤလီၤက့ၤပသးမ့ၢ်နီၤ, ပာ်ကဲလီၤက့ၤပသးမ့ၢ်နီၤ, ပတလၢတပှဲၤနီတဂၤဘၣ်. ပမ့ၢ်ဘၣ်ရူးထီၣ် တဂၤဒီးတဂၤ ပတၢ်ဂံၢ်စၢ်ဘါစၢ်န့ၣ် အိၣ်ခဲလၢာ်လီၤ. အဃိန့ၣ် တၢ်ဂ့ၢ်ကီမ့ၢ်ကဲထီၣ်သးန့ၣ် တမ့ၢ်လၢပကဘၣ်ပာ်ဒံးပာ်ကမၣ်လိာ်သး ဒီးသးဟ့လိာ်သးဘၣ်. တၢ်ဂ့ၢ်ကီမ့ၢ်ကဲထီၣ်န့ၣ် မ်ကကဲထီၣ်တၢ်မၤလိ lesson လၢခါဆူညါအဂီၢ် လၢပကဘၣ်ဒီသဒၢအီၤဒ်လဲၣ်, ဒီးပဘၣ်ကတဲာ်ကတီၤပသးဒ်လဲၣ်, ဒီးကျဲအဂၤတဘိ လၢပဟးဆှဲးဝဲဒၣ်တၢ်ဂ့ၢ်ကီဒ်အံၤမ့ၢ်သ့န့ၣ် ပကဘၣ်မၤဒ်န့ၣ်မး, ပကဘၣ်မ့ၢ်ပှၤဆိကမိၣ်တၢ်ဒ်န့ၣ်မး, မ့ၢ်ဧါ. ယဆိကမိၣ်ဒ်ကကဲဘျုးထီၣ်မး, ဂ့ၤန့ၢ်ဒံးတၢ်ကဲထီၣ်သးလံဒီး ပဟဲန့ၢ်ငါလီၤပသး မ့ၢ်နီၤ. အဃိန့ၣ် ပသု တကဲထီၣ်တၢ်ပာ်ဒံးပာ်ကမၣ်သးခံခီယပၤတဂ့ၤ. မ့ၢ်ပမ့ၢ်ကွၢ်လိာ်သးထဲလၢအက့ၢ်တခီပၤန့ၣ်နီၤ, အက့ၢ်လီၤ. ဘၣ်မနုၤဃိလဲၣ်န့ၣ် အပီၣ်တၢၢ်တၢၢ်န့ၣ် အိၣ်ဒၣ်နီၣ်က့လၢပမဲာ်ချံပူၤလီၤ. ပတသ့ၣ်ညါထုးထီၣ်ဘၣ်န့ၣ် အဃိန့ၣ် ပှၤကိးဂၤဒဲးမ့ၢ်ပာ်ဖျါသးန့ၣ် ပပျၢ်သးတၢ်ကမၣ်သ့လီၤ. ပဟံးစုလဲၤသကိးဆူညါမၤသကိးတၢ် နာ်သက့န့ၣ် တၢ်ပ့ၤနီၣ်တဂ့ၤ, ပ principle န့ၣ် ကဲတၢ်မနုၤလဲၣ်. ကဘၣ်မ့ၢ်တၢ်တမံၤဃီ, မ့တမ့ၢ်တမံၤဃီဘၣ်န့ၣ် ပလဲၤသကိးတသ့ကီးဘၣ်နၤ. အဃိန့ၣ် ပ principle န့ၣ် ကဲမတၤလဲၣ်. ပပှၤကညီသ့ၣ် မ့ၢ်ဝဲဒၣ် ပထံပကီၢ် country, ပပှၤကလုာ် လူမျိုး, ဒီးပတၢ်ခွဲးတၢ်ယာ်အတၢ်သဘျ့ဝဲန့ၣ် သၢမျိုးအံၤမ့ၢ်ဧါ. ပကဲပှၤဟီၣ်ခိၣ်ဖိန့ၣ် အဃိန့ၣ် ပထံပကီၢ်န့ၣ် ပကဘၣ်မၤန့ၢ်အီၤ မ့ၢ်နီၤ, ပပှၤကလုာ်န့ၣ် ပကဘၣ်သ့ၣ်ညါ ပပှၤကလုာ်န့ၣ် ကဲမတၤဒူၣ်လဲၣ် မတၤလူၤမျိုးလဲၣ်. သၢ, ပတၢ်ခွဲးတၢ်ယာ်တၢ်သဘျ့န့ၣ် မ့ၢ်မတၤလဲၣ်, ဒ်ပမ့ၢ်ပှၤဟီၣ်ခိၣ်ဖိတဂၤန့ၣ် ပှၤဂၤမၤသ့ပမၤသ့, မ့ၢ်နီၤ, ယတအဲၣ်ဒိးပှၤဂၤ ဟဲတီၢ်ယခိၣ်, ဟဲတီၢ်သ့ၣ်ဖးယခိၣ်ဘၣ်. အဃိန့ၣ် ပှၤဂၤန့ၣ်က့ တအဲၣ်ဒိးဝဲယလဲၤတီၢ်သ့ၣ်ဖးအခိၣ်ဘၣ်. တၢ်ဒိသူၣ်ဒိသးကဘၣ်အိၣ်. အဃိန့ၣ် တၢ်ခွဲးယာ်သဘျ့န့ၣ် ကဘၣ်အိၣ်ကတဲာ်ကတီၤအသး လၢပပှၤကလုာ်အဂီၢ်. ပပှၤကလုာ်န့ၣ်က့န့ၣ် ထံကီၢ်ကဘၣ်အိၣ်ကတဲာ်ကတီၤအသး လၢပပှၤကလုာ်ကဆၢထၢၣ်န့ၢ်အဂီၢ်. မ့တမ့ၢ်န့ၣ် ပဂဲၤဆၢထၢၣ်တန့ၢ်ဘၣ်. အဃိန့ၣ် ဒုးသ့ၣ်ညါဘၣ်က့ၤ ပဒီပုၢ်ဝဲၢ် မိၢ်ပၢ်သရၣ်ကိးဂၤဒဲး တုၤလၢခိၣ်နၢ်လၢအဒိၣ်ကတၢၢ်န့ၣ် မ်ပ principle န့ၣ် ကက့ၤမ့ၢ်က့ၤတၢ်တမံၤဃီ. အခဲအံၤန့ၣ် တနီၤတအဲၣ်ဒိးထံအဲၣ်ဒိးကီၢ်လၢၤဘၣ်, သ့ၣ်ညါသးလၢဒုးတန့ၢ်ဘၣ်, နာ်က့တဟ့ၣ်အီၤဆူဘၣ်, မၤခွဲးခွဲးခွးခွး, ဘှံးတဲတဲဒီး အဝဲတဒူၣ်ဒီးအဲၣ်ဒိးထံအဲၣ်ဒိးကီၢ်လီၤ, အဲၣ်ဒိးပှၤကလုာ်တၢ်သဘျ့လီၤ. အဝဲတဒူၣ်ဝဲဒီး တအဲၣ်ဒိးတၢ်နီတမံၤဘၣ်, ဖဲတူၢ်သ့တူၢ်ဖျိန့ၣ်မၤလီၤ, လၢအသးဒ်န့ၣ် ပပိာ်လၢလီၤ. အဃိန့ၣ် control ကဒါက့ၤ ပပှၤကလုာ်ပှၤကညီ ထိန်းကဒါက့ၤ မ်ဟဲက့ၤမ့ၢ်က့ၤတၢ်တမံၤဃီ, ဒုးသ့ၣ်ညါက့ၤပတၢ်ပညိၣ်ဖီတၢၣ် ပ principle တၢ်လၢအရ့ဒိၣ်ကတၢၢ်န့ၣ် မ့ၢ်တၢ်မနုၤလဲၣ် လၢပပှၤကလုာ်အကျါန့ၣ်, မ့ၢ်ဧါ. သုမ့ၢ်ကဲပှၤခရံာ်ဖိန့ၣ်နီၤ, ဖဲကဲစၢ် တၢ်ကလုၢ်လီၤလၢပှၤကိးဂၤဒဲး ကဘၣ်က့ၤထိလီၤအမံၤလီၤန့ၣ်, ကဘၣ်ထိလီၤက့ၤမံၤလီၤ, နကဲပှၤကလုာ် tribe မတၤလဲၣ် လၢပှၤအံၣ်စရ့လးန့ၣ်, ဘၣ်က့ၤဆဲးလီၤက့ၤ ဘၣ်က့ၤထိလီၤက့ၤအမံၤလီၤ. နဟးအိၣ်တၢ်လီၢ်ဒီဒူၣ်မ့ၢ်ဧါ, တၢ်စံးတၢ်ကတိၤ, တၢ်ကလုၢ်ဖးဒိၣ်လီၤဘီဒ်န့ၣ်, ပှၤကိးဂၤဒဲးကဘၣ်ဆဲးလီၤက့ၤအမံၤလီၤ. ကဘၣ်က့ၤဆဲးလီၤက့ၤမံၤလၢအဝ့ၢ်ဟီဒံး တမ့ၢ်ထဲတၢ်လီၢ်တၢ်ကျဲန့ၣ်ဘၣ်. ကဘၣ်က့ၤလီၤယံၤဂ့ၤဘိမ့ၢ်ဂ့ၤ, လၢအကျါန့ၣ် ပာ်ဃုာ်ဒီးနီၢ်မၤရံအစီၤယိၤသး ဒီးဝံဒၣ်ဟၢဖၢတဖျၢၣ်ဒံးနီၤ. ယဆိကမိၣ်န့ၣ် မ့ၢ်ဘၣ်က့ၤဆဲးမံၤလၢဆၢကတီၢ်ခဲအံၤ ပှၤကတဲဒုးဒၢစံးအိၣ်ဖးဆါညါ social media န့ၣ်မ့ၢ်နီၤ, ပှၤမိၢ်ဒၢဘၣ်န့ၣ် ကဘၣ်လဲၤတၢ်ဖးယံၤန့ၣ် အိၣ်ကိးအိၣ်ဖျဲးလီၤန့ၣ် ကဘၣ်က့ၤဆဲးမံၤဒံး လၢတၢ်မၤနီၣ်မၤဃါက့ၤဒၣ်က့ၤဝဲဒၣ် ပာ်ပနီၣ်က့ၤဝဲဒၣ် နကလုာ်ဒူၣ်န့ၣ် ကဲမတၤလဲၣ်, နကျိၤန့ၣ် န tribe န့ၣ် ကဲမတၤလဲၣ်န့ၣ်ဝဲ, ကီကီခဲခဲဘၣ်ဘၣ်ဘၣ် တုၤဒၣ်လဲာ်လၢဘၣ်အိၣ်ဖျဲၣ်လၢကျီအီၤဆါလီၤန့ၣ်, မ့ၢ်ဧါ, တၢ်ကလုၢ်ဖးဒိၣ်လီၤန့ၣ် ဘၣ်မၤဒီးဘၣ်မၤ ကဲထံဖိကီၢ်ဖိန့ၣ် ကီဂ့ၤဖီၣ်ဂ့ၤညီဂ့ၤ, အဃိန့ၣ် တၢ်လၢအပူၤကွံာ်ဒီး တၢ်စံးသိၣ်လိက့ၤပှၤ, အဃိန့ၣ် ပသ့ၣ်ညါတၢ်လၢအရ့ဒိၣ် တၢ်ကလုၢ်လၢအရ့ဒိၣ်န့ၣ် ပကဲပှၤဆံးပဘၣ်မၤထွဲ, မ့ၢ်နီၤ, ပမ့ၢ်မၤထွဲန့ၣ် တၢ်ကီတၢ်ခဲတအိၣ်ဘၣ်. ကွၢ်က့ၤလၢ ကပၤအကီၢ်န့ၣ်, တၢ်လၢကပၤန့ၣ် တချုးလၢ အဘီမုၢ်လီၤဘၣ်န့ၣ် မ့ၢ်နီၤ, အသုဝဲန့ၣ် မ့ၢ်ပှၤလၢအသူၣ်တီသးရၤဒီး, အသူၣ်တီသးရၤဒီးအထံအကီၢ်ဒီးအခိၣ်အနၢ်လီၤ. တၢ်သူၣ်တီသးရၤခါန့ၣ် နဟးဃုလၢ ပှၤကလုာ်ဂၤ နါစိၤတဘၣ်ဘၣ်. အသုးခိၣ်မ့ၢ်မုၢ်လီၤလဲၤန့ၣ် လဲၤလီၤ, မ့ၢ်ဘၣ်သံဒီးသံလီၤ, မ့ၢ်ဘၣ်မူဒီးမူလီၤ, တတဲအါဒၣ်ဘၣ်. အသုးခိၣ်မ့ၢ်မုၢ်ဟဲက့ၤဒီးဟဲက့ၤလီၤ. ဘၣ်ကွၢ်ဆၢၣ်မဲာ်ဒီးမ့ၢ်လဲၤဂ့ၤန့ၣ် ကွၢ်ဟီ, အဝဲမ့ၢ်လဲၤမ့ၢ်တုၤယတၢ်ကလုၢ်လီၤန့ၣ် လဲၤဝဲလီၤ, ဟဲက့ၤမ့ၢ်တုၤယတၢ်ကလုၢ်လီၤန့ၣ် ဟဲက့ၤလီၤ. မ့ၢ်ဧါ, တမ့ၢ်အတၢ်ကမၣ်ဘၣ်, ဟဲက့ၤဒီးမ့ၢ်သံလၢကျဲန့ၣ် နပာ်ဒံးပာ်ကမၣ်အီၤတသ့ဘၣ်. နပာ်ဒံးပာ်ကမၣ်ပှၤဂၤတသ့ဘၣ်. အဝဲဒၣ်န့ၣ်မၤတၢ်မ့ၢ်တၢ်တီ, အတီဒီးအခိၣ် တၢ်ကလုၢ်မူဒါ. အဃိန့ၣ် ဂ့ၤဧါတဂ့ၤဧါဒီး ပတသ့ၣ်ညါဘၣ်ဆၣ်သနာ်က့ တၢ်ကမၣ်တအိၣ်ဘၣ်. အဃိန့ၣ် ဒီပုၢ်ဝဲၢ်ဒ်သိးကိးမိၢ်ပၢ် ဒီးပခိၣ်ပနၢ်သ့ၣ်န့ၣ် မ့ၢ်သ့ၣ်ညါန့ၣ် မ့ၢ်နၢ်ဟူဝဲတၢ်တဲတခါအံၤမ့ၢ်နီၤ, က့ၤကွၢ်ထံကွၢ်ဆးလီၤက့ၤပ principle ပတၢ်ဂဲၤဆၢထၢၣ်လၢပှၤကလုာ်အဂီၢ်တစဲးဖိမ့ၢ်နီၤ. ယဆိကမိၣ်ဒီး KTLA အတၢ် ကီၢ်သူလ့ၤသုးမုၢ်ဒိၣ်လၢကိးအသးလၢကီၢ်သူလ့ၤဖိသ့ၣ်တဖၣ်ညါတၢ်ဂဲၤဆၢထၢၣ်န့ၣ် တမ့ၢ်တၢ်ထီဒါဒီးပူထီၣ်က့ၤဝဲဒၣ်ပပှၤကလုာ်ပှၤကညီဘၣ်. မ့ၢ်ဝဲဒၣ် တၢ်သိၣ်လီၤဆၢ သိၣ်လီၤပာ်ပနီၣ်တၢ်လီၢ်တၢ်ကျဲ, ပာ်ပနီၣ်တၢ်ကလုာ်ဒူၣ်, ပာ်ပနီၣ်တၢ်ပၢတၢ်ပြး, ပာ်ပနီၣ်တၢ်ခွဲးတၢ်ယာ် လၢကလုာ်တဒူၣ်ဒီးတဒူၣ်, ထံကီၢ်ဒီးတဘ့ၣ်တဘ့ၣ် လၢကြၢးဂဲၤဆၢထၢၣ်လၢတၢ်မ့ၢ်တၢ်တီ မ့ၢ်နီၤ, ပမၤသ့ပမၤန့ၣ် ပတၢ်ခွဲးတၢ်ယာ်အိၣ်, ပမ့ၢ်တဲန့ၣ်, အဃိန့ၣ် ပဝဲဒၣ်ပှၤကလုာ်ပှၤကညီသ့ၣ် ပကဂဲၤဆၢထၢၣ်ဒ်အံၤဧါ, မ့တမ့ၢ်ဘၣ်ဟီဒီး ပကပျၢ်စုပျၢ်ခီၣ်လိာ်သးဧါ, မ့ၢ်ပျၢ်စုပျၢ်ခီၣ်လိာ်သးဒီး မ်သုကပျၢ်စုပျၢ်ခီၣ်တက့ၢ်. မ်နသုတမၤတံာ်တာ်တဂ့ၤမ့ၢ်နီၤ, ပအဲၣ်ဒိးတဲဒ်န့ၣ်လီၤ. အဃိန့ၣ် မ့ၢ်မၤသကိးဒီး မၤသးဂ့ၤကတၢၢ်, ပ principle န့ၣ် မ့မ့ၢ်တၢ်တမံၤဃီန့ၣ် ယဆိကမိၣ်ဒ်န့ၣ် တၢ်ကီတၢ်ခဲ ဒီးတၢ်မၤတံာ်တာ် ဒီးတၢ်ဖုၣ်ထံၣ်ဖုၣ်ထီတအိၣ်နီတမံၤဘၣ်. တၢ်ခဲလၢာ်ခဲဆ့န့ၣ်ကဘၣ်လီၢ်ဘၣ်စးလီၤ. မ့ၢ်သုဆိကမိၣ်ဒ်လဲၣ်ဒုးတသ့ၣ်ညါဘၣ်နီၤ. အဃိန့ၣ် ကွၢ်ဖဲသုတၢ်ထံၣ် သုတၢ်ခွဲးတၢ်ယာ် တၢ်သဘျ့အိၣ်လၢသုကတဲဒၣ် သုကမၤနၢၤဖဲလဲၣ်သ့, သုကသးဟ့ဒီးသ့, သုကအဲၣ်ပှၤဂၤသ့, တၢ်ခဲလၢာ်ခဲဆ့အိၣ်လၢစုပူၤလီၤ. တမ့ၢ်ပှၤသဘျ့. Bye bye, good night, ဟဲက့ၤဒီးက့ၤဒီးလံ, နလၢက့ၤနီၤ.